အံၤကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ. တနံၤညါအံၤန့ၣ် လါ October 19 သီလံနီၤ, 2020 လံဒီး ခဲအံၤန့ၣ် တၢ်ကစီၣ်လၢခံကတၢၢ်တခါန့ၣ် ဘၣ်ဃးဝဲဒၣ်တၢ်ကစီၣ်လၢ ကီၢ်အီစထြ့လယါအဂ့ၢ်တစဲးဖိမ့ၢ်နီၤ. တနံၤညါအံၤန့ၣ်နီၤ အဝဲန့ၣ် တၢ်ကစီၣ်လၢအီစထြ့လယါပာ်ဖျါထီၣ်ဝဲဒၣ်နီၤ, ပှၤအါန့ၢ်ဒံးအဂၤ 200 နီၤ, 200 လၢအ quarantine ဝဲဒၣ်လၢ Victoria's Hotel နီၤ, အဝဲန့ၣ် program သ့ၣ်တဖၣ်န့ၣ်နီၤ, တဲဒၣ်လၢ ပှၤတဆါထီၣ်ဂ့ၤအခံလၢအဝဲသ့ၣ် ပှၤမၢအဝဲသ့ၣ်ကဘၣ် test ကွၢ်ဂ့ၤဝဲဒၣ်နီၤ, HIV တၢ်ဆါဃၢ်နီၤ. အဃိသတးန့ၣ် ပှၤပျံၤဝဲဒၣ် coronavirus တၢ်ဆါဃၢ် ဒီးပှၤ quarantine ဒီးခဲအံၤန့ၣ်နီၤ ဘၣ်ပျံၤဂၤဒီးလၢ HIV တၢ်ဆါဃၢ် ကဲထီၣ်သးလၢကျဲဒ်လဲၣ်မ့ၢ်နီၤ. တဲဒၣ်နီၤ အဝဲန့ၣ် ဆူချ့မူဒါနီၤ ခိၣ်လၢအဝဲန့ၣ် ဘၣ်မူဘၣ်ဒါဝဲဒၣ်လၢန့ၣ်န့ၣ်နီၤ ပာ်ဖျါထီၣ်ဝဲဒၣ်နီၤ ပှၤ quarantine ဝဲဒၣ်နီၤ 243 ဂၤမ့ၢ်နီၤ. Quarantine စံးတၢ်န့ၣ်နီၤ အဝဲန့ၣ် ပှၤပာ်လီၤဆီဝဲသ့ၣ် ပှၤမၢအိၣ်လီၤဆီနီၤ ပာ်စၢၤမ့ၢ်နီၤ. ဒီးအဝဲန့ၣ် ဒ်သိးမ့ၢ်လၢဟးထီၣ်ဟးလီၤအဃိ မတၤဒီး တၢ်ဆါလီၤဒ်အဆၢကတီၢ်နီၤ နမ့ၢ်လဲၤ state တဘ့ၣ်တဘ့ၣ်မ့ၢ်ဂ့ၤ နအိၣ်လၢထံကီၢ်မ့ၢ်ဟဲက့ၤမ့ၢ်ဂ့ၤ ပှၤမၢန quarantine မ့ၢ်နီၤ. အဃိသတးန့ၣ် အဝဲသ့ၣ် quarantine ဝဲဒၣ်နီၤ ဒီး တၢ်ကဲထီၣ်သးဒ်လဲၣ်န့ၣ်နီၤ တဲဒၣ်ဒ်သိးပှၤ quarantine အဆၢကတီၢ်န့ၣ်နီၤ ပှၤမၤကွၢ်ဝဲဒၣ်ဒ်သိးအဝဲသ့ၣ်တၢ်အိၣ်ဆူၣ်အိၣ်ချ့နီၤ လၢဒ်သိးအသွံၣ်လဲၤဘၣ်လီၢ်ဘၣ်စးက့ၤဧါ ဒီးလၢအသွံၣ်အိၣ် glucose မ့ၢ်နီၤ glucose သ့ၣ်န့ၣ် ဘၣ်လီၢ်ဘၣ်စးသ့ၣ်ဧါနီၤ. အဃိသတးန့ၣ်မ့ၢ်နီၤ တဲဝဲဒၣ်လၢနီၤ အဝဲသ့ၣ် ပှၤဘၣ်မူဘၣ်ဒါလၢ အမၤတၢ်လၢ ဆူၣ်ချ့မူဒါလၢအဟံးမူဒါဘၣ်ဃးဝဲဒၣ်လၢပှၤ quarantine ဝဲဒၣ်လၢ Victoria Hotel နီၤ အဝဲန့ၣ် quarantine program ဖဲန့ၣ်န့ၣ်နီၤ အဝဲသ့ၣ်သူဝဲဒၣ်နီၤ သူဝဲဒၣ် blood glucose level testing device မ့ၢ်နီၤ တၢ်ပီးတၢ်လီတခါလၢပှၤ test ကွၢ်ဝဲဒၣ် လၢနသွံၣ်ပူၤန့ၣ်နီၤ အံသၣ်ဆၢတဟီၣ်အိၣ်ဆံးအါဆံးအါလၢမ့ၢ်နီၤ glucose မ့ၢ်နီၤ တမ့ၢ်အံသၣ်ဆၢလၢပအီၣ်တခါဘၣ် ဘၣ်ဆၣ်လၢနသွံၣ်ပူၤန့ၣ် တၢ်ဆၢအိၣ်စ့ၢ်ကီး တၢ်ဆၢန့ၣ်ကဘၣ်အိၣ်စ့ၢ်ကီးဝဲဒၣ် ပတဲတၢ်လဲၣ် ထဲဒ်တၢ်ပာ်ပနီၣ်အသိးမ့ၢ်နီၤ မ့ၢ်စှၤတဂ့ၤဘၣ် မ့ၢ်အါတလၢတဂ့ၤဘၣ်မ့ၢ်နီၤ. အဃိသတးန့ၣ်နီၤ ဖဲပှၤ quarantine ဆၢကတီၢ်န့ၣ် အဝဲသ့ၣ်စံးကွၢ်ဝဲဒၣ်မ့ၢ်နီၤ ဒီးတၢ်တဲဝဲဒၣ်လၢအစံးကွၢ်ဝဲဒၣ်တၢ်ခါန့ၣ်နီၤ အကဲဒၣ်ဒ်သိးအဆဲးလီၤဝဲဒၣ်လၢနစုမုၢ်ခိၣ်ထဲဘၣ်န့ၣ် နသွံၣ်ဟဲထီၣ်ကန့ၣ်မ့ၢ်နီၤ ဒီး အတဲဝဲဒၣ်အသူဝဲဒၣ် device န့ၣ် တခါဃီလီၤ အတဆီတလဲဘၣ်နီၤ မ့မ့ၢ်ဝဲဒၣ်ထးအကနၣ်လၢအဆဲးလီၤတၢ်န့ၣ် အဆီတလဲ ဘၣ်ဆၣ်ဒီးနီၤ device နီၤ တၢ်ပီးတၢ်လီတခါန့ၣ် လၢပှၤဖၢနုာ်ဝဲဒၣ်ထးကနၣ်ခါန့ၣ်န့ၣ် တခါဃီလီၤလီၤလီၤ. အဃိသတးန့ၣ်နီၤ တၢ်ဘၣ်ယိၣ်အိၣ်ဝဲဒၣ်လၢနီၤ ပှၤအဂၤန့ၣ် 200 ဘျဲၣ်အကျါန့ၣ်နီၤ ပတဲတၢ်လဲၣ် ပှၤအိၣ်ဒီး HIV တဝီန့ၣ် တဲတဘၣ်ဘၣ် ဘၣ်ဆၣ်ဒီးကဲထီၣ်ဝဲဒၣ်တၢ်လီၤဘၣ်ယိၣ်နီၤ HIV တၢ်ဆါဃၢ်န့ၣ် အဝဲဘၣ်ကူဝဲဒၣ်လၢဒ်သိး သွံၣ်တခီသွံၣ်နီၤ လၢနမိၢ်ပှၢ် သွံၣ်ထံဖံးညၣ်အကျါကန့ၣ်မ့ၢ်နီၤ အဃိသတးန့ၣ် အဝဲသ့ၣ်ဘၣ်ယိၣ်ဝဲဒၣ်နီၤ အဃိသတးန့ၣ်မ့ၢ်နီၤ တဲဝဲဒၣ်လၢ မူဒါခိၣ်အီၤဒ်န့ၣ် တဲဝဲဒၣ်လၢတၢ်ကဲထီၣ်သးဝဲအံၤန့ၣ်နီၤ မ့ၢ်ဝဲဒၣ်ဒ်သိးတၢ်ကမၣ်ဖးဒိၣ်တခါမ့ၢ်နီၤ ဒီးကဲထီၣ်ဝဲဒၣ်ဒ်သိးတၢ်ကွၢ်လိလၢပကဘၣ်ကွၢ်လိဒ်သိးပသုတကမၣ်ကမၣ်တဂ့ၤ ဘၣ်ဆၣ်ဒီးနီၤ ပှၤလၢအ quarantine လၢအဝဲန့ၣ် Victoria အဝဲန့ၣ် hotel program သ့ၣ်တဖၣ်န့ၣ်နီၤ ပှၤမၢဝဲဒၣ်လၢအ test ကွၢ်ဝဲဒၣ် HIV တၢ်ဆါဃၢ်ကိးဂၤဒဲးမ့ၢ်နီၤ အဃိသတးန့ၣ် ဆိကမိၣ်ဒ်ပှၤလၢအ quarantine သ့ၣ်တဖၣ်ဒီး အသးကနီၤရၣ်နီၤ ခွံကလးလီၤနီၤ တမၤကမၣ်နီတမံၤဘၣ်နီၤ လဲၤ quarantine လၢ hotel ဒီး မတၤအိၣ်ဒီး HIV တသ့ၣ်ညါဘၣ် ပှၤသူဝဲဒၣ် device တခါဃီဒီး မ့ၢ်ဒိးန့ၢ်ဘၣ်တၢ်ဆါဃၢ်ဒ်ဝံၤလံနီၤ နာ်က့သ့ၣ် ဆိကမိၣ်ဒ် အဝဲန့ၣ် ဘၣ်သ့ၣ်သ့ၣ် တဒိးန့ၢ်ဘၣ်တၢ်ဆါဃၢ်ဘၣ်မ့ၢ်နီၤ ဘၣ်ဆၣ်ဒီးဒ်သိး safety မ့ၢ်နီၤ ဒ်သိးကလီၤတံၢ်လီၤဆဲးအဂီၢ်နီၤ အဂီၢ်န့ၣ်နီၤ အဝဲသ့ၣ်က test ကွၢ်ဝဲဒၣ်ပှၤကိးဂၤဒဲးနီၤ ဒီးအဂၤတခါနီၤ တၢ်ကစီၣ်တခါအံၤန့ၣ် ကဲစ့ၢ်ကီးဝဲဒၣ်လၢအဝဲန့ၣ် Australia မ့ၢ်နီၤ အကဲဝဲဒၣ် အကဲထီၣ်သးလၢ Sydney မ့ၢ်နီၤ Sydney ဖဲန့ၣ်နီၤ တဲဒၣ်လၢပှၤအကဲဒၣ် crime နီၤ တၢ်မူးတၢ်ရၤမ့ၢ်နီၤ တဲဒၣ်လၢအ man မ့ၢ်နီၤ ပိာ်ခွါတဂၤန့ၣ်နီၤ ဘၣ်တၢ်ဖီၣ်အီၤမ့ၢ်နီၤ ဒီးအဝဲန့ၣ် arrested နီၤ ဘၣ်ဒ်သိးပၢၤကီၢ်အဝဲန့ၣ်ဖီၣ်အီၤဒီး အဝဲန့ၣ်က့ၤကိးလၢကသံကွၢ်ကသမံသမိးအဂီၢ် ဘၣ်မနုၤဃိလဲၣ် တၢ်ထံၣ်န့ၢ်ဝဲဒၣ်လၢနီၤ ပိာ်မုၣ်အဝဲန့ၣ်အသံနီၤ body မ့ၢ်နီၤ women's body နီၤ အသံအမိၢ်ပှၢ်န့ၣ်နီၤ ဘၣ်တၢ်ထံၣ်န့ၢ်ဝဲဒၣ်လၢအဝဲ driveway မ့ၢ်နီၤ ဒ်သိးအဟံၣ်မဲာ်ညါဒ်န့ၣ် လၢအဝဲန့ၣ် Sydney South အဝဲန့ၣ် ဝ့ၢ် Sydney ကလံၤထံးဝဲန့ၣ်နီၤ ဒီးတဲဝဲဒၣ်တၢ်ကိးဝဲဒၣ်ပၢၤကီၢ်မ့ၢ်နီၤ လၢကလဲၤဝဲဒၣ်နီၤ လၢ Cremona Road လၢ Como နီၤ ကဘၣ်ဝဲဒၣ်လၢတၢ်ခံမ့ၢ်နီၤ မုၢ်ဝါထီၣ်တပၤနီၤ 12 နၣ်ရံၣ်တခီလၢမုၢ်ဝါထီၣ်တပၤန့ၣ်နီၤ လၢ Tuesday မ့ၢ်နီၤ အဝဲ တနံၤညါလၢ Australia န့ၣ် Tuesday နီၤ, အဃိသတးန့ၣ် ကဲတနံၤညါအံၤမ့ၢ်နီၤ, မ့မ့ၢ်လၢအမဲရကၤဒ်န့ၣ် တဲဝဲဒၣ်ဘၣ်ဃးလၢအဝဲသ့ၣ်ထံၣ်ဝဲဒၣ်လၢပိာ်မုၣ်အဝဲန့ၣ်အသံကၠိၣ်မ့ၢ်နီၤ, ပိာ်မုၣ်အ body အိၣ်မံလီၤလၢအဝဲန့ၣ်ပှၤဟံၣ်မဲာ်ညါမ့ၢ်နီၤ, ဒီးအဝဲသ့ၣ်လဲၤဝဲန့ၣ်န့ၣ်နီၤ ထံၣ်ဒၣ်လၢပိာ်မုၣ်တဂၤန့ၣ် အခိၣ်သၣ်ဃံန့ၣ်ဘၣ်ဒိမ့ၢ်နီၤ, ဒီး ပိာ်မုၣ်တဂၤန့ၣ်အီၤဒ်န့ၣ် အမံၤအသၣ်သ့ၣ်မတၤသ့ၣ်အီၤဒ်န့ၣ် တၢ်တပာ်ဖျါလီၤတံၢ်ဘၣ် နာ်က့လီၤလၢအသးနံၣ်န့ၣ် အိၣ်ဝဲဒၣ် 39 နံၣ်မ့ၢ်နီၤ, ဒီး အဝဲန့ၣ်ပၢၤကီၢ်ပာ်ဖျါထီၣ်ဝဲဒၣ် ဒီးပၢၤကီၢ်ဖီၣ်စ့ၢ်ကီးဝဲဒၣ် ပှၤပိာ်ခွါ 39 နံၣ်တဂၤစ့ၢ်ကီးနီၤ လၢဟံၣ်ဝဲန့ၣ်နီၤ လၢ 9 နၣ်ရံၣ် ဂီၤခီ 9 နၣ်ရံၣ်တခီထဲန့ၣ်လၢ Tuesday မ့ၢ်နီၤ တနံၤဃီမ့ၢ်နီၤ, ဒီးပၢၤကီၢ်ဒ်န့ၣ်နီၤ ဆိကမိၣ်ဝဲဒၣ်လၢ ဘၣ်ဃးလၢတၢ်သံအမူန့ၣ် ဘၣ်သ့ၣ်သ့ၣ်ပှၤတဂၤအံၤန့ၣ် ဘျးစဲမ့ၢ်နီၤ, အဃိသတးန့ၣ် ပှၤဖီၣ်မ့ၢ်နီၤ, အဝဲအံၤန့ၣ် တပာ်ဖျါထီၣ်ဝဲဒၣ်လၢ ပတဲတၢ်လဲၣ် တၢ်တဂၤန့ၣ် မၤသံဧါတမၤသံဧါ ခဲအံၤအိၣ်ဒံးဒၣ် process ဝဲဒၣ်လၢအဃုထံသ့ၣ်ညါဝဲလီၤ. အဃိသတးန့ၣ် တၢ်မူတၢ်ရၢ်န့ၣ် ကဲထီၣ်သးလၢဟီၣ်ခိၣ်သကုၤန့ၣ် ကိးနံၣ်ဒဲးလီၤ. ပမ့ၢ်ဘၣ်တဲန့ၣ် ဆိကမိၣ်ပတဲတလၢာ်ဘၣ်နီၤ. စံးအါန့ၣ် တနံၤတနံၤန့ၣ် ပှၤသံနီၤ, ပှၤသံအိၣ်အါမးနီၤ, ပှၤသံလၢတၢ်ဆူးတၢ်ဆါအိၣ်, ပှၤသံလၢ car accident, ပှၤသံလၢပှၤမၤသံအကၢန့ၣ်သ့ၣ်, ပှၤသံလၢ တၢ်ဒုးတၢ်ယၤအဃိဧါနီၤ, ကဲထီၣ်ဝဲဒၣ်အါမးမ့ၢ်နီၤ. ဒီးအဝဲအံၤန့ၣ်မ့ၢ်ဒၣ်တၢ်ကစီၣ်တဟါညါအံၤလီၤနီၤ. တၢ်ဘျုးဒိၣ်မးလၢသုဒိကနၣ်တၢ်ကစီၣ်ကိးဂၤဒဲးနီၤ. တဘၣ်သးပ့ၤနီၣ် subscribe သးမုၢ်ဆါဒီး ကွဲးလီၤ comment န့ၣ်တက့ၢ်နီၤ. နၤလၢအဂ့ၤကိးဂၤဒဲးလီၤနီၤ. Bye bye.